Hello hello hello, ယပှၤကလုာ်ပှၤကညီဖိ, တဂီၤညါအံၤ ယကဟ့ၣ်သုတၢ်ကစီၣ်တစဲးဖိနီၤ. တချုးလဲၤဆူတၢ်ဂ့ၢ်တၢ်ကျိၤတၢ်ကစီၣ်ဒီး ပသးအိၣ်ဆၢဂ့ၤဆၢဝါလီၤပသးလီၤ. ဒ်ညီနုၢ်ပူၤကွံာ်လီၤနီၤ. အဃိန့ၣ် မ်တၢ်ထံတၢ်တီ ယွၤ ပကစၢ်ကအိၣ်ဒီးပှၤကိးဆၢကိးကတီၢ်ဒဲး မ့ၢ်ယတၢ်ဆၢဂ့ၤဘၣ်သုလီၤ. Okay နီၤ, အဝဲအံၤန့ၣ် ယကလဲၤလၢတၢ်ကစီၣ်တဂီၤညါအံၤ, တၢ်တခါအံၤန့ၣ် အဝဲဘျးစဲလိာ်သးတစဲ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 း, ဒီးယထံၣ်လၢပှၤအိၣ်တဂၤ အဝဲဟဲ comment ယၤ ယတဲလီၤတၢ်လၢမဟါကီးတဘ့ၣ်န့ၣ်, ယတဲလီၤဝဲဒၣ်လၢ ဝဲစးဒ်န့ၣ် သနာ်က့တၢ်တဲတရၢန့ၣ် ပှၤတနာ်ဘၣ်န့ၣ် ပသ့ၣ်ညါမး, ဒီးပှၤတကဲအီၤက့ၤဘၣ်ဒီးပသ့ၣ်ညါ, ပှၤတနာ်က့ၤဘၣ် ပှၤတထၢနုာ်လၢခိၣ်နူာ်က့ၤဘၣ်, တၢ်လၢ တၢ်ကမၤအသး ယအဲၣ်ဒိးတဲလၢ စီၤနိအၤအစိၤ, စီၤနိအၤတ့ထီၣ်ကဘီ, ပှၤလဲၤစံးပျုၢ်စံးတပံစံးဟးဂီၤ, တုၤလၢ တၢ်မၤအသးတပှၢ်ကတၢၢ်ဘျီဒုး, စီၤနိအၤဧၢ မၤစၢၤယၤက့ၤ, ဘျီစီၤနိအၤပံးပဲတြီခရုဘျီ, ထံကၠီၤလၢကၠီၤလဲၣ်န့ၣ်, အဃိန့ၣ် ဒ်န့ၣ်စ့ၢ်ကီးအဃိန့ၣ် ယအဲၣ်ဒိးတဲဘၣ်ပှၤကညီဖိ, ပှၤကလုာ်ဂၤဒ်ယတဲဘၣ်, ယအဲၣ်ဒိးတဲဘၣ်ပှၤကညီဖိလိၤလိၤ, ယအဲၣ်ဒိးဟ့ၣ် message လိၤလိၤလၢပှၤကညီဖိလီၤ. အဃိန့ၣ် သုမ့ၢ်ထံၣ်အၢထံၣ်သီယၤ, သနာ်က့ဒီးထံၣ်လီၤ. ဒီးယမူယဒါအိၣ်လၢယကဘၣ်တဲသုဒီးယဘၣ်တဲလီၤ. ဒီးသုကအိၣ်ဒီးတၢ်ပီၢ်ယၢ်လီၤက့ၤသုသး တဂၤလၢ ပလီၢ်ပကျဲပသနၢၣ်ဒၣ်ဝဲဆူၣ်ဆူၣ်နီၤ. သုမ့ၢ်အိၣ်ဒီးတၢ်ပီၢ်ယၢ်ဒုး သုကပူၤဖျဲးဒီး တၢ်စံၣ်ညီၣ်ဃာ် လၢသုတၢ်အိၣ်မူတကတီၢ်အံၤ, ဒီး ပမ့ၢ်တဲလၢ အဝဲစးဒုန့ၣ် ဝ့ၢ်နံၤနဝ့ ဖဲအဝဲသ့ၣ်အၢထီၣ်သီထီၣ် တသ့ၣ်ညါလၢပုၢ်တသ့ၣ်ညါလၢဝဲၢ်, အဝဲသ့ၣ်န့ၣ် ပၢဆူၣ်ပၢကၠီၤမၤဆူၣ်မၤကၠီၤတၢ်ဆၢကတီၢ်န့ၣ် အဝဲဒၣ် ဝံယိၤနါန့ၣ် ကစၢ်ယွၤမၢလီၤလၢ အဝဲသ့ၣ်န့ၣ်ကဘၣ်လဲၤ, ဝံယိၤနါန့ၣ် ကဘၣ်လဲၤတဲဘၣ်ပှၤနံၤနဝ့ဖိန့ၣ် ပီၢ်ယၢ်လီၤက့ၤသုသး, လဲၤဘူၣ်အါနၤလၢပှၤနံၤနဝ့ဖိအတၢ်, ပှၤအၢပှၤသီဒီး မံကဲၣ်မံဆါ ဂီၤကဲၣ်ဂီၤဆါလီၤဒီး, အဃိန့ၣ် အဝဲလဲၤဝဲတဘူၣ်ဘၣ်. လဲၤဝဲတဘူၣ်ဘၣ်ဝဲန့ၣ်ဒီး စံၣ်ခူသူၣ်ဝဲ, လဲၤအိၣ်ခူသူၣ်လၢ ထံလူၤမုၢ်ဖီလာ်အီၤဒီး သ့ၣ်မုၢ်ပီၤအီၣ်ဝံၤ လၢာ်ဘျီတၢ်ကိၢ်ဘၣ်မၤတပ့ၢ်, ဟးစံၣ်အိၣ်ခူသူၣ်တဘၣ်ဘၣ် စံၣ်အိၣ်ခူသူၣ်တဘၣ်ယံာ်ယံာ်, ကနၣ်ဝဲတလီၤဆီလၢၤဘၣ်, တလီၤဆီဝဲ, သံန့ၣ် ဂ့ၤန့ၢ်အိၣ်မူဒံး, မ့ၢ်လဲၤလၢဝ့ၢ်နံၤနဝ့အီၤဒီးကသံလီၤ. အဃိန့ၣ် လဲၤတဘူၣ်ဘၣ်. ကဖုသံလီၤဝဲသးလၢ ပီၣ်လဲၣ်ပူၤတၢ်လီၤ. ဝဲလဲၤဒၢးထီၣ်ဝဲ ကဘီတဘ့ၣ်ဒီးလဲၤလၢ ဖးဖီကျဲန့ၣ် ဝဲဖုလီၤညီလၢထံကျါန့ၣ် ပျီအူဒုဒီး ညၣ်ဖးဒိၣ်တဘိမ့ၢ်အိၣ်ဖဲလဲၣ်အိၣ်ဖျီသ့ၣ်ညါ တၢ်တမီၤထီၣ်ဂီၤထိၣ်လၢာ်, တၢ်ယုၢ်လီၤဂီၤဆူန့ၣ်, တၢ်ယုၢ်လီၤဘျီ တၢ်ဘၢၣ်စၢၤန့ၣ် ကအိၣ်ခံသီသၢသီမး တၢ်က့ၤဘှီးထီၣ်လၢကၢၢ်ခိၣ်န့ၣ်, အဝဲက့ၤထံၣ်လီၤက့ၤသးဒီး အဒီပုၢ်ဝဲၢ်သ့ၣ်တဖၣ်န့ၣ် ဒီးအဝဲဘၣ်လဲၤဝဲတုၤလၢ လဲၤတဲဘၣ်ဝဲတစု, တုၤလၢလဲၤတဲဝဲန့ၣ်ဒီး ပှၤနံၤနဝ့ဖိကျါန့ၣ် မ့ၢ်ပှၤအၢပှၤသီဘၣ်ဆၣ်သနာ်က့န့ၣ် မ့ၢ်ပှၤလၢအကနၣ်ထံလီၤနၤတဲဝဲ ဒီးအဝဲသ့ၣ်န့ၣ် ဒီးဝံယိၤနါလဲၤစံၣ်ဝဲလၢကျဲမုၢ်ခိၣ်န့ၣ် ပှၤနံၤနဝ့ဖိသ့ၣ်ဧၢ, ပီၢ်ယၢ်လီၤက့ၤသုသး, သုမ့ၢ်တပီၢ်ယၢ်လီၤသုသးဝံၤဒုး သုကဘၣ်တၢ်စံၣ်ညီၣ်ဃာ်, ကစၢ်ယွၤကစံၣ်ညီၣ်သုဝဲလဲၤစံၣ်ခီခီတဲတခီခီ ယစံၣ်ဖျိဝဲဆူ ဝ့ၢ်ချၢဘျီ ပှၤဘၣ်ဒီးတၢ်ကဘှံးသးဖးဒိၣ်ယံၤနီၤ. အဃိန့ၣ် ဖဲဘၣ်န့ၣ်ဟ့ၣ် ပှၤနံၤနဝ့ဖိဒီး ထံၣ်ဃီတၢ်ဂ့ၢ်ဃူထီၣ်သါလီၤဘျီ တုၤထီၣ်လၢအကၠီၤလိၣ်ကၠီၤပၤ ပဒိၣ်ပပှၢ်အိၣ်ဘျီ ပဘၣ်ပီၢ်ယၢ်လီၤပသး, ပမ့ၢ်တပီၢ်ယၢ်လီၤပသးန့ၣ် ကစၢ်ယွၤကစံၣ်ညီၣ်ပှၤ ဝ့ၢ်ဝဲအံၤ ပကလီၤဘျဲးကဲထီၣ်မ့ၣ်အူဖးဆါ. ဖဲဘၣ်န့ၣ်ဘျီဃီန့ၣ် တထံဃီန့ၣ် အပဒိၣ်ပပှၢ်ကၠီၤလိၣ်ကၠီၤပၤသ့ၣ်တဖၣ်န့ၣ် ကိးဖှိၣ်က့ၤလိာ်သးဘျီဒီး အဝဲသ့ၣ်အိၣ်က့ၤဒီးတၢ်ကျဲၤဘၣ်ဂီၢ်လီၤက့ၤသး ကျဲၤဃူကျဲၤဖိးလိာ်သး တပီၢ်ယၢ်လီၤက့ၤသး တဘျီဃီဖဲဘၣ်န့ၣ်န့ၣ် ဝ့ၢ်နံၤနဝ့န့ၣ်ပူၤဖျဲးဒီးတၢ်စံၣ်ညီၣ်နီၤ. အဃိန့ၣ် ယအဲၣ်ဒိးတဲဒၣ်တဂီၤညါအံၤ အဃိန့ၣ် ပှၤတဂၤဟဲ comment ယတဲဝဲဒ်လဲၣ်, နတၢ်ကစီၣ်မ့ၢ်တအိၣ်လၢၤဘၣ်န့ၣ် မ်အိၣ်ယူၤလီၤဒၣ်ယါန့ၣ်တဂ့ၤ တဲဝဲ. အဃိန့ၣ် နတၢ်ကစီၣ်မ့ၢ်တအိၣ်လၢၤဘၣ်န့ၣ် တလိၣ်တဲဘၣ် တလိၣ်မ်အိၣ်ယူၤလီၤဒၣ်ယါန့ၣ်ဘၣ်. ဒီးယကနၣ်ဒီးလီၤနံၤယဲနီၤ, ဒီးယသ့ၣ်ညါတၢ်ဃီ တၢ်ကတိၤဒ်န့ၣ်တရၢန့ၣ် ပှၤတနာ်အီၤဘၣ်န့ၣ် ယသ့ၣ်ညါ. နာ်က့န့ၣ် တနံၤညါ မုၢ်မဆါတနံၤညါအံၤ တၢ်ပိာ်ထွဲထီၣ်အခံ, ယအဲၣ်ဒိးတဲတၢ်ပိာ်ထွဲထီၣ်အခံ, ယကတဲတၢ်ဂ့ၢ်ခံခါတနံၤညါအံၤ, ဘၣ်ဃးလၢသုးခိၣ်ဆ့ၣ်သူးအတၢ်ဂ့ၢ်တခါ, ဒီးဝ့ၢ် အဝဲဒၣ်ပဖုတကူၣ် ပဖုတကူၣ်သွၣ်ခိၣ် ကိးဒၣ်ရွှေတိဂုံဘုရားနီၤ, တၢ်လၢရွှေတိဂုံဘုရားန့ၣ် ယထၢနုာ်ဃာ်လၢယခိၣ်နူာ်ထီရီၤလီၤ. ဘၣ်မနုၤလၢပဖုတကူၣ်သွၣ်ခိၣ်လိထံးအံၤန့ၣ်, ပဖုတကူၣ်အံၤန့ၣ် ထံဖိကီၢ်ဖိအပှၤကလုာ်အဲၣ်ဘၣ်အီၤ ပာ်လုၢ်ပာ်ပှ့ၤအီၤ, ဒ်အမ့ၢ်ဝဲစကီၤဒိၣ်စကီၤသွါတဂၤ, ဘၣ်မနုၤ တအံးက့ၤကွၢ်က့ၤလၢအပှၤကလုာ်ဘၣ်လဲၣ်န့ၣ်, အိၣ်လၢယခိၣ်နူာ်မးမးလီၤ. အနီၢ်ကီၢ်န့ၣ် ပမ့ၢ်ကွၢ်တၢ်စံၣ်စိၤတဲစိၤန့ၣ် ဖဲလံာ်အီၣ်လး နီၣ်ဂံၢ်တၢတဘ့ၣ်န့ၣ် ပကထံၣ်ဘၣ်ဖဲန့ၣ်, နီၣ်ဂံၢ်ခံတဘ့ၣ်စ့ၢ်ကီး ပကထံၣ်ဘၣ်ဖဲန့ၣ်, တၢ်လၢဖုတကူၣ်သွၣ်ခိၣ်လိထံးန့ၣ် အိၣ်ဝဲဒၣ် ကိးဝဲဒၣ်ရွှေတိဂုံဘုရားနီၤ, လၢညါ စကီၤဒိၣ်စကီၤသွါသ့ၣ်တဖၣ်န့ၣ် အဝဲသ့ၣ်မၤဘူၣ်မၤတီၢ်လိာ်သး တနံၣ်တဘျီတနံၣ်တဘျီ စကီၤဒိၣ်စကီၤသွါဒၣ်န့ၣ် အဝဲမၤဝဲဒၣ်ဃိၣ်မဲာ် ထံၣ်န့ၢ်ဝဲဒၣ်ဝံၤလီၤလူလီၤဝဲမဲာ် တဂ့ၤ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  တၢ်တခါအံၤန့ၣ် အိၣ်တုၤခဲကနံၣ်လီၤ. အဃိန့ၣ် ပှၤတနီၤန့ၣ် မ့ၢ်လဲၤဝဲဒ်သိးဒီးကတိၤထၣ်ကးကဝးမနုၤ အဝဲဒၣ် တၢ်သ့ၣ်တဖၣ်န့ၣ် ကထံၣ်ဘၣ်ဝဲ, ပှၤလၢအိၣ်လၢ ခီပညီလၢတလးကူၣ်ကျါမ့ၢ်ဂ့ၤ လၢမတၤဒုးကျါမ့ၢ်ဂ့ၤ တၢ်သ့ၣ်တဖၣ်န့ၣ် ကထံၣ်ဘၣ်ဝဲ, ဃိၣ်မဲာ် ပကိးဃိၣ်မဲာ်, အဃိန့ၣ် တၢ်သ့ၣ်တဖၣ်န့ၣ် အဝဲဒၣ် ပမိၢ်ပၢ်ဖံဖုလၢပျၢၤန့ၣ် ကုၢ်လိာ်သး ကုၢ်လိာ်သးချါဝံၤဘျီန့ၣ် ဟံးန့ၢ်က့ၤဝဲချါဘျီန့ၣ် အဝဲလူၤဖှိၣ်လီၤဝဲဘျီန့ၣ် ပာ်လုၢ်ပာ်ပှ့ၤဝဲဒီး တနံၣ်တဘျီန့ၣ် ကုၢ်ဝဲဒၣ်, အဝဲခံမံၤတမံၤန့ၣ် လၢညါန့ၣ် ကုၢ်လိာ်သးဝံၤန့ၣ် မၤန့ၢ်က့ၤဝဲဒၣ် အချါန့ၣ်ဝံၤဒီး ဟဲက့ၤပာ်ဝဲဒၣ်လၢဖယါစ့ခိၣ်, အဝဲဒၣ်တၢ်တခါန့ၣ် အိၣ်တုၤခဲကနံၣ် အမဲရကၤနာ်က့အိၣ်လီၤ. နလဲၤကုၢ် နမိၢ်နပၢ်နမ့ၢ်လီၤကီက့ၤအချါ ပှၤဟံးန့ၢ်က့ၤနၤ ပှၤဟ့ၣ်လီၤက့ၤနၤ, နာ်က့စီၤပၤလၢနဟံၣ်သ့, ဒ်န့ၣ် အဃိန့ၣ် ခဲအံၤကတဲဒၣ်တဂီၤညါအံၤ ဘၣ်ဃးဝဲဒၣ် တၢ်ခံမံၤလၢဃိာ်တကူၣ်အဂ့ၢ်ဒီး အဝဲဒၣ် ယ ဒ့ဖိဆ့ၣ်သူးအဂ့ၢ်, ဒ့ဖိဆ့ၣ်သူးအဂ့ၢ်တခါအံၤ ယကွၢ်က့ၤတကဲလၢၤယဘၣ်, ဟဲတဖျၢၣ်ကျံနကွၢ်လီၤဒီး အိၣ်ဒၣ်ဒ့ဖိဆ့ၣ်သူးအဂ့ၢ်, ကျံဒ့ဖိဆ့ၣ်သူးအဂ့ၢ်ခဲလၢာ်လီၤနီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. တၢ်လၢဒ့ဖိဆ့ၣ်သူးတဂၤအံၤခီန့ၣ် မ့ၢ်ပှၤလၢအဖျဲးကတၢၢ်တဂၤ, ပှၤလၢအဖျဲးအီၤဖျဲး, ပှၤလၢအခိၣ်နူာ်ဂ့ၤအီၤဂ့ၤ, ပှၤမ့ၢ်တဲလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်န့ၣ် ပှၤလၢအကူၣ်ဘၣ်ကူၣ်သ့န့ၣ်ဆ့ၣ်သူးအံၤ အိၣ်စှၤဒိၣ်မး, လၢပပှၤကညီဖိကျါန့ၣ်, အဃိန့ၣ်အိၣ်စှၤဒိၣ်မး, တၢ်မၤအဝဲကူၣ်ဘၣ်ကူၣ်သ့တၢ်တခါခီန့ၣ် လိၣ်ကမၣ်သး, အဝဲကူၣ်ဘၣ်ကူၣ်သ့တခါလိၣ်ကမၣ်သး, လိၣ်ကမၣ်သးအဃိန့ၣ် ယတဲလၢအိၣ်တဘျီခံဘျီလံနီၤ, တၢ်လၢသုးခိၣ်ဆ့ၣ်သူးန့ၣ် အဟုသးအိၣ်တီၢ်က့ၤတကၠီလီၤ. သုးခိၣ်ဆ့ၣ်သူးဒီးမ့ၢ် online ခံဂၤန့ၣ် ဟုသးအိၣ်တီၢ်တဂၤတကၠီလီၤ ပှၤခံဂၤန့ၣ်. အဃိန့ၣ် အခဲအံၤန့ၣ် တၢ်ထံၣ်ထီၣ်သးတခါအံၤန့ၣ် ယအဲၣ်ဒိးဟ့ၣ် message လိၤလိၤလၢယပှၤကလုာ် ထံဖိကီၢ်ဖိခဲလၢာ်အကျါ, ဒီးသုကပဲာ်ထံနီၤဖးက့ၤတၢ်ကတိၤသ့ၣ်တဖၣ်အံၤ, အဝဲ တမ့ၢ်ယတဲအၢ ယပုၢ်ဆ့ၣ်သူးဘၣ်. ဘၣ်မတၤလဲၣ် တဘျီတခီၣ်န့ၣ် အဝဲန့ၣ်တဲလိာ်သးဆိၣ်လိာ်သးဒူဒူလီၤ. ယမ့ၢ်တမၤတၢ်လၢယပှၤကလုာ်ဘၣ်န့ၣ် ကွၢ်ဖဲသုကိးကိးကိး ကိးလၢကျီၢ်ဆ့ၣ်သူးကိးကိး ကိးလၢပနၢ်ဆ့ၣ်သူးကိးကိး ကိးလၢထံဆ့ၣ်သူးကိးကိး, ဒီးပှၤကိးကဲဃဲၤလီၤ. ဒီး ဒီးအဝဲနာ်က့တဆးထီၣ်နၤဘၣ်, မ့ၢ်ပှၤကညီတဂၤလၢအဘ့ၣ်တီၣ် ဖးတီၣ်ညါ ယဲန့ၣ် ယဘ့ၣ်တတီၣ်ဒ်သိး အဃိန့ၣ်ဒီး ယစံးဘျုးဘၣ်အီၤဒိၣ်မး, အဝဲဘ့ၣ်တီၣ်အဃိန့ၣ်နီၤ, အဝဲဘ့ၣ်တီၣ်အဃိန့ၣ် အခဲအံၤန့ၣ် ဘၣ်ကွၢ်ဆၢၣ်မဲာ်က့ၤဝဲတၢ်, ဘၣ်ကွၢ်ဆၢၣ်မဲာ်က့ၤဝဲတၢ်တခါအံၤန့ၣ် မ့ၢ်တၢ်လၢ အလီၤဆိကမိၣ်, အခဲအံၤန့ၣ် လံာ်, ယထံၣ်လၢပှၤဆှၢန့ၢ်ယၤလံာ်ဟးထီၣ်န့ၣ် ခံဘ့ၣ်, လၢဆ့သူ, ဖုဆ့သူအဂီၢ်အလံာ်, ဒီး လံာ်န့ၣ် ပှၤကွဲးထုးထီၣ်ဝဲဒၣ်လၢ အဝဲ စိဝဲဟဲထံၣ်လိာ်သးဒီးတဘ့ၣ် နာ်က့န့ၣ် တဖျါလၢစိဝဲဘၣ်, တဖျါလၢဆ့သူလဲၤထံၣ်လိာ်သးဒီးအဝဲသ့ၣ်ဘၣ်. ဝံၤဒီး အဝဲတဘ့ၣ်န့ၣ် အဝဲဖဲဘျံးကဒါသး ထုးထီၣ်ကၠီညါလီၤဝဲလၢ တအီၣ်လၢ အဝဲဒၣ် အပၢ်မ့ၢ်အီၤလဲၣ် အယ့ၢ်ခးလၢၤဘၣ် ဒီးတဟံးဝဲလၢ်စၤလၢၤဘၣ်. အဃိန့ၣ် အဝဲအံၤန့ၣ် ကလဲၤဆၢထၢၣ် ကဆၢထၢၣ်က့ၤဝဲ လိၤလိၤလၢာ်သိးဒီး ငြိမ်းချမ်းရေးတဖု တခးပှၤနီတဂၤဘၣ်. ဒီးလၢ KNU အဂီၢ်ဒီး တဟဲက့ၤဘျံးသးယဲဘၣ်. န့ၣ် အဝဲကအိၣ်ဝဲလိၤလိၤလၢ တဖုဒၣ်အကစၢ်တၢ်လီၤ. သနာ်က့ဂီၢ်န့ၣ် အခဲဂီၢ်န့ၣ် အမိၢ်လံၤမိၢ်ပှၢ်ဒုး ပတထံၣ်ဘၣ်ဒံးဘၣ်. ဘၣ်ဆၣ်သနာ်က့ဒုး တၢ်ဂ့ၢ်ဒုးဟးထီၣ်ကလုာ်ကလုာ်လီၤ. သနာ်က့န့ၣ် ယအဲၣ်ဒိးတဲ တၢ်တခါရှဲရှဲဖိလီၤ. အဃိန့ၣ် ယအဲၣ်ဒိးတဲလၢပှၤကညီနၢ်ပၢၢ်အီၤသ့ ကိးဂၤဒဲး အဃိန့ၣ် ယအဲၣ်ဒိးတဲဝဲ အဝဲ ဖုဆ့ၣ်သူးအတၢ်ဖံးတၢ်မၤတခါအံၤန့ၣ် မ့ၢ်မျက်လည်စစ်လည်နီၤ, ထီဘိန့ၣ်ယတဲလီၤ, မျက်လည်စစ်လည် မၤကမၣ်ပှၤမဲာ်, မၤကမၣ်ပှၤသူၣ်ပှၤသး, တၢ်န့ၣ် မျက်လည်စစ်လည်နီၤ. ဘၣ်ဆၣ်သနာ်က့န့ၣ် မ့ၢ်ဒၣ်တၢ်မနုၤလဲၣ်န့ၣ် ပဘၣ်ထံၣ်သ့ၣ်ညါ ပဘၣ်ဆိကမိၣ်ထံပဲာ်ထံနီၤဖးက့ၤ လၢအဂ့ၢ်လီၤ. တဲဒၣ် အဃိန့ၣ် အခဲအံၤန့ၣ် အဝဲတအီၣ်လၢ မ့ၢ်အီၤလဲၣ်လါလဲဘၣ်, တအီၣ်လၢမ့ၢ်အီၤလဲၣ်ယ့ၢ်ခးလၢၤဘၣ်. အဝဲသ့ၣ်အသုးရ့ၣ်န့ၣ် သုးရ့ၣ်13ရ့ၣ်န့ၣ် ကခွဲးထွဲးထီၣ်က့ၤသးဒီးမ့ၢ်အီၤလဲၣ်လီၤ. အဃိန့ၣ် ဖဲဘၣ်န့ၣ် မ့ၢ်အီၤလဲၣ်ပျၢ်လီၤဝဲစိဝ့လၢဟဲညံးက့ၤဒီးအီၤ, ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်အံၤဃီန့ၣ် မ့ၢ်တၢ်ဘံၣ်ခိၣ် တမ့ၢ်တၢ်ကံၢ်လဲဘၣ် ယအဲၣ်ဒိးတဲန့ၣ်, မ့ၢ်တၢ်လၢအဘံၣ်ခိၣ်တခါ, မ့ၢ်တၢ်လၢအဘံၣ်ခိၣ်တခါန့ၣ် ယအဲၣ်ဒိးတဲဝဲရှဲရှဲလီၤ. ဘံဘံခိၣ်စၢ်, ယကတဲသုရှဲရှဲဖိလီၤ. ကနၣ်မ့ၢ်ထံနီၤ, ပှၤဖိဒံဖိသၣ်လၢ အအိၣ်ဖဲနံၣ်တဆံခံဆံရၢဒုးတချုးန့ၢ်ဘၣ်တၢ်ရၢန့ၣ်, ဘံဘံခိၣ်စၢ်မၤသကိးဝဲဒၣ်ဒီး န့ၢ်ဝ့ မၤသကိးဝဲဒၣ်န့ၢ်ဝ့ဖဆပလ နအဖပတီၢ်န့ၣ် တထံၣ်ဃီမံၤဟူထီၣ်သါလီၤလီၤ, ဘံဘံခိၣ်စၢ်, တထံၣ်ဃီ ကဘၣ်ကူလသမဂဃ့ အဝဲဒၣ်ကီၢ်စၢဖှိၣ် ကီၢ်အမဲရကၤဃ့ထံၣ်ဃီလီၤ. လၢပယီၤန့ၣ် ကဘၣ်ဖီၣ်ဆှၢလီၤ ပှၤဝဲန့ၣ်, ကဘၣ်ဆှၢန့ၢ်ပှၤလီၤ. ဖဲဘၣ်န့ၣ်တဘျီဃီန့ၣ် အဝဲသ့ၣ်မၤအီၤဒ်လဲၣ်. တထံၣ်ဃီလဲၤညံးဝဲဒၣ်ထံၣ်ဃီဘျီ ပျၢ်လီၤပှၤလဲၤညံးဒံးဃီ, န့ၢ်ဝ့ပျၢ်လီၤပှၤလဲၤညံးဒံးဃီဝဲ, တထံၣ်ဃီ ကိးလီၤဝဲဒၣ် ခိၣ်စၢ်န့ၣ်လၢဝ့ၢ်တကူၣ်န့ၣ်, ကိးလီၤခိၣ်စၢ်လၢဝ့ၢ်တကူၣ်ဘျီ, ပှၤတဂၤအံၤန့ၣ် ပဖီၣ်လံ ခဲအံၤပဟံးထီၣ်အဂ့ၢ်ဝီလံ, လၢပထံလီၢ်ကီၢ်ပူၤန့ၣ်, ပဟံးထီၣ်အဂ့ၢ်ဝီ ပဟံးထီၣ်အဂ့ၢ်ကျိၤ, ကနၣ်မ့ၢ်ထံနီၤ ပှၤကညီဖိသ့ၣ်, ပဟံးထီၣ်အဂ့ၢ်ဝီ ပဟံးထီၣ်အဂ့ၢ်ကျိၤလံအဃိန့ၣ် ပကစံၣ်ညီၣ်ဒၣ်ပဝဲပထံပကီၢ်အိၣ်ဒီးပတၢ်သိၣ်တၢ်သီကၠီဒီလီၤ. ပကစံၣ်ညီၣ်ဒ်ပတၢ်စံၣ်ညီၣ်အိၣ်ဝဲအသိး, မ့ၢ်ကြၢးလၢပစံၣ်ညီၣ်သံအီၤဒီး ပကစံၣ်ညီၣ်သံအီၤ, ဖဲဘၣ်န့ၣ်ဘျီဒီး တုၤလၢဝဲကၠီဒုဘျီဒီး ဖဲဘၣ်န့ၣ် မြောက်ပိုင်း လၢ တာချီလိတ်တကပၤန့ၣ် ဖဲဘၣ်န့ၣ် မူးယစ်ဆေးဝါးန့ၣ် လီၤကယၤဝဲရီကလးဘျီ okay ခိၣ်စးဟးက့ၤလၢငါပှၤဟ့ၣ်လီၤဒီးတၢ်လီၢ်ဒီးတၢ်ကျဲဒီးမနုၤဒီးမတၤ တၢ်ဝဲမၤဘျုးမၤဖှိၣ်ဂၤ န့ၢ်ဝဲဒီဒူၣ်ဒီး န့ၢ်ဝဲဒီးဖဲ အဝဲဒၣ် 1980 ဆၢကတီၢ်န့ၣ် တၢ်ဒုးဆူၣ် ပဝဲနာ်က့ တၢ်ဖုဘိၣ်မၠးနာ်က့ တကဘုးယဲၢ်အခါဖဲန့ၣ်အသုး, ဖုဘိၣ်မၠးအသုးကျိၤတလီၤတဘိတဘိ, ဖုကၠီန့ၣ်လီၤပှၤကညီ 600 700 ဝဲဘိၣ်မူတူတူလီၤပှၤကညီ သုးကျိၤတဘိ 600 700 တကျီၤပယီၤတထံၣ်ထံၣ်နကနၣ် ဘျံးဆီကထီသးဒီဒူၣ်ဒီထၢ ဖဲဘၣ်န့ၣ် လၢသုးက့ဃုတကပၤနာ်က့ ပှၤပၢၢ်တရီတရီနကွၢ်ဂ့ၤမး အဃိန့ၣ် ပပှၤဂံၢ်ဆူၣ်ဘါဆူၣ်လီၤ စက့ခါဆၢကတီၢ်ဖဲန့ၣ် အဃိန့ၣ် ယအဲၣ်ဒိးတဲဒ်န့ၣ် အဃိန့ၣ် လီၢ်ခံကတၢၢ်က့ၤန့ၣ် တၢ်သ့ၣ်တဖၣ်န့ၣ် က့ၤလီၤဘှီၣ်က့ၤပြးကလးထံဂီၤ အိၣ်ဝဲအ့စ့စ့ ခုခုမုၢ်မုၢ်လီၤ. ခိၣ်စးန့ၣ် က့ၤလီၤအိၣ်ဝဲလၢဝ့ၢ်တကူၣ်လီၤအ့စ့လီၤ. အခဲအံၤန့ၣ် သုးခိၣ်ဆ့ၣ်သူးအတၢ်ဝဲအံၤန့ၣ် ယအဲၣ်ဒိးတဲဟူဘၣ်ယပှၤကလုာ်ရှဲရှဲဖိလီၤ. တလိၣ်သးခုလၢ ဆ့ၣ်သူးန့ၣ် အမ့ၢ်ပှၤကညီအဃိကမၤပှၤကညီတၢ်မၤန့ၣ် သုသးခုတသ့နီတစဲးဘၣ်. ခံမံၤတမံၤ တၢ်လၢဆ့ၣ်သူးတဂၤအံၤန့ၣ် အဝဲကဲဝဲဒၣ်ပှၤကညီလၢအဘၣ်န့ၢ်ဝဲ ANTF တၢ်ဆါ အဘၣ်န့ၢ်ဝဲ ANTF တၢ်ဆါတဂၤ လီၤတံၢ်လီၤဆဲး. အဃိန့ၣ်ပှၤတဂၤအံၤန့ၣ် ဘၣ်တၢ်ဆါဝဲအံၤန့ၣ် တၢ်ဆါဝဲအံၤန့ၣ် နမ့ၢ်လဲၤ အကဲဝဲဒၣ်ဒ်သိးပှၤပိာ်မုၣ်လၢအဒိၣ်တၢ်ဂ့ၤတဂၤ တၢ်လၢ သုးခိၣ်ဆ့ၣ်သူးန့ၣ် နမ့ၢ်လဲၤမံဃုာ်ဒီးဒုး တၢ်ဆါအၢဝဲဒုးကဘၣ်နၤ, အဝဲန့ၣ် ခီပညီန့ၣ် အဝဲဒၣ်ဘၣ်တၢ်ဆါအၢလံဒီး ဘၣ်တၢ်ဆါအၢပသ့ၣ်ညါလံ ဒီးအဝဲဒိၣ်တၢ်ဂ့ၤမး, နမ့ၢ်လဲၤမံဃုာ်ဒီးဒုး တၢ်ဆါအၢဝဲန့ၣ်ကဘၣ်နၤ, တၢ်ဆါအၢဝဲန့ၣ်မ့ၢ်ဘၣ်နၤဘျီဒုး နဲနာ်က့ နကဲထီၣ်ဝဲတၢ်တမံၤဃီဒီးန့ၣ်, အဃိန့ၣ် အကဲထီၣ်သးဒ်န့ၣ်, အဃိန့ၣ် ဒ်သိးသုတၢ်ဆါအၢန့ၣ် သုတဘၣ်ပှၤတဂ့ၤဃီန့ၣ်ဒီး နာ်က့ဝဲမ့မ့ၢ်ဒ်သိးပဝဲပ KTLA ဒုး တၢ်ဆါအၢဝဲဘၣ်ပှၤတန့ၢ်ဘၣ်နီၤ, ဘၣ်မနုၤလဲၣ် သုးခိၣ်ဆ့ၣ်သူးဒုး ဘၣ်တၢ်လိၣ်ဘၣ်လၢ ဟီၣ်ခိၣ်ဒီဖျၢၣ် အကွီၢ်မ့ၣ်လီၤမ့ၢ်နီၤ, အဃိန့ၣ် သနာ်က့န့ၣ် ယဲန့ၣ်ယထံၣ်ဝဲတခါလၢပှၤအံၤန့ၣ် မ့ၢ်အီၤလဲၤကထုးထီၣ်က့ၤအီၤ ဒ်သိးဒီးယတဲမကၢၤ န့ၣ်ဝဲထုးထီၣ်ဝဲဒၣ်ခိၣ်စးန့ၣ်, baby ခိၣ်စး, ခဲမုၢ်ကီးန့ၣ် သုခိးကွၢ် အဝဲကလီၤမၢ်ကစုဒုဖိဒီး ပှၤကထ့သ့အီၤယါလီၤ. ဘၣ်မနုၤလဲၣ်န့ၣ် ယိၤကၠီၣ်တဲၣ်န့ၣ် ဒီးပယီၤမ့ၢ်အီၤလဲၣ်န့ၣ် အဝဲသ့ၣ်သ့ၣ်လဲၤညံးလိာ်သးဝံၤလံ, လၢကဘၣ်မၤလီၤပှီၤဝဲစံးတၢတၢစံးကိၢ်ကိၢ်, ကဘၣ်ဒုးဖျိးဝဲဒၣ် တၢ်သ့ၣ်တဖၣ်န့ၣ်, အဃိန့ၣ် ကဘၣ်ဒုးဖျိးဝဲတၢ်သ့ၣ်တဖၣ်အံၤန့ၣ် လၢကယံာ်ပံၤန့ၣ်ဝဲ အခဲအံၤန့ၣ် သုးခိၣ်ဆ့ၣ်သူးအီၤန့ၣ် ဂဲၤဆၢထၢၣ်ထံၣ်အီၤဒီဒၣ်သးဘျီဃီလၢ အဝဲ ကဒီသဒၢဝဲဒၣ်ရွှေကုက္ကိုန့ၣ် က့ညၣ်လီၤဝဲ တဘျီဃီလီၤန့ၣ်, ကဒီသဒၢဝဲရွှေကုက္ကိုန့ၣ် က့ညၣ်လီၤဝဲ အနီၢ်ကီၢ်န့ၣ် တၢ်ဘ့ၣ်ခိၣ်တၢ်လီၤ. နဒီသဒၢဝဲတန့ၢ်ဘၣ်. မ့ၢ်ဒီသဒၢဝဲန့ၣ် ပဝဲပပာ်ပိာ်ခံတဘူၣ်ဘၣ်. အဝဲမ့ၢ်ပှၤကညီကလုာ်ဒီး ပတပာ်ပိာ်ခံတဘူၣ်နီတစဲးဘၣ်. န KNU နာ်က့ မ့ၢ်ကွၢ်ထံကွၢ်ဆးတၢ်ဝဲပာ်ပိာ် နဆ့ၣ်သူးခံတဘူၣ်ဘၣ်. မ့ၢ်ပာ်ပိာ်နဆ့ၣ်သူးခံန့ၣ် ပှၤန့ၣ်ဘျးလံ. အဝဲန့ၣ် KNU အတၢ်ကရၢကရိန့ၣ် တွဲတဘျီဃီဖဲဘၣ်န့ၣ်လီၤ. KNLA မတၤဒီးတွဲတဘျီဃီဖဲန့ၣ်လီၤ. တမ့ၢ်လၢပာ်ပိာ်ဝဲကဘူၣ်ဘၣ်. ထဲတပာ်ပိာ်ဘၣ်ဘၣ်န့ၣ် ဆ့ၣ်သူးမၤပျံၤပျးတပှၢ်တၢၢ်န့ၣ် သုထံၣ်ဝဲဒၣ် ကဲထီၣ်သးဒ်လဲၣ်. မံၤထီၣ်သၣ်ထီၣ်ပိာ်ကယၢ်ဒီး စဲးလီၤမံၤစဲးလီၤသၣ် ဘံဘူကၠီၤဃာ်ကယၢ်ဒီး အဃိန့ၣ် ပဒွးဘၣ်ဝဲဒၣ်တၢ်ရၢန့ၣ် တၢ်လၢပဂဲၤထံရူၢ်ကီၢ်သဲး ပလၢမ့ၢ်လဲၤမၤတွဲအီၤဒီး ပကတဲလဲၣ် စံးဝါယံၤဒုး အဝဲကဲထီၣ်ပြဿနာ ကဲထီၣ်တၢ်ဂ့ၢ်ကီတဘျီဃီတဘျီဃီလီၤမ့ၢ်နီၤ. အဃိန့ၣ် ခဲအံၤန့ၣ် တၢ်ဝဲအံၤန့ၣ် ပကဘၣ်အိၣ်ခိးကွၢ်က့ၤဝဲတခါလၢ သုးခိၣ်ဆ့ၣ်သူးဘီဒုး ပှၤဝဲဒၣ်ပှၤမ့ၢ်တူၢ်လိာ်တူၢ်လိာ်လီၤ မ့မ့ၢ်ယၤဒုး ယတူၢ်လိာ်တသ့ဘၣ်, တူၢ်လိာ်တဘူၣ်က့ၢ်ဘၣ်, မၤသကိးဒီးအီၤတဘူၣ်က့ၢ်ဘၣ်. ခီပညီပှၤတဂၤတၢ် အမ့မ့ၢ်နာ်က့ ပပှၤကလုာ်နာ်က့ အတၢ်ဖံးတၢ်မၤအီၤကဲထီၣ်က့ၤသးလၢအဝဲဒၣ်ဒ်လံဒီး ကဲထီၣ်က့ၤသးတၢ်ဘၣ်ဘျးလၢ ဟီၣ်ခိၣ်ဘီမုၢ်စၢဖှိၣ်ကရၢ တၢ်ရဲၣ်တၢ်ကျဲၤခဲလၢာ်လံဘျီဒုး တၢ်ခါန့ၣ် နမၤပိာ်ခံဘူၣ်ဝဲလဲၣ်. အဃိန့ၣ် ကဲထီၣ်သးယါန့ၣ် အဃိန့ၣ်ဒီး ပကအိၣ်ဒီးပဲာ်ထံနီၤဖးကွၢ်ထံက့ၤ မ့မ့ၢ်လၢအဖိလံၤရၢဒုး ကွၢ်လၢကဟဲက့ၤန့ၣ် ဟးက့ၤလၢ KNU ဟးက့ၤလၢ ဖဲကဟဲက့ၤန့ၣ် အခဲအံၤန့ၣ် ပှၤလၢပဘၣ်ပျီၢ်သး ပှၤလၢပဘၣ်ပျီၢ်သးလၢပမၤသကိးဒီးအဝဲသ့ၣ်တဘူၣ်ဒ့ဒ့ဘၣ်န့ၣ် အိၣ်ဝဲဒၣ် DKBA တဒူၣ် DKBA တဒူၣ်န့ၣ် အမံၤဒုးတဖျါဒီး ဘၣ်ဘၣ်ဆၣ်သနာ်က့န့ၣ် ယထံၣ်လၢလံာ်ဟးထီၣ်တဘ့ၣ်န့ၣ် လံာ်ဟးထီၣ်တဘ့ၣ်န့ၣ် ယဖးကွၢ်န့ၣ် စးထီၣ်လၢဖဲအသိစူၤန့ၣ် ဟဲက့ၤဝဲဒၣ် ဖဲအသိစူၤ ဟဲက့ၤဝဲဒၣ်ဂီၤလ့ၤ ဖဲအသိစူၤခးဆံနိ ဂီၤလ့ၤခးဆံနိ ဟဲက့ၤလီၤဝဲဒၣ် အဝဲကဒုန့ၣ် လၢ ကၠီၣ်ခဲး ကၠီၣ်ခဲး ဟဲက့ၤလီၤလၢ မီထိၣ်တလ့ ဟဲက့ၤလီၤမၠၣ်ဝတံၤ ဟဲက့ၤလီၤမၠၣ်ဝတံၤ ဟဲက့ၤလီၤစ့ၢ်ကိၢ်ကိၢ်. အဃိန့ၣ် တၢ်တရၢန့ၣ် ဒီးရှီးလီၤ. မဲာ်တမံၤခံဒုးတဖျါထီၣ်ဒံးဘၣ်. မ့မ့ၢ်လၢအဂၤတရၢဒုးဖျါလၢာ်လံနၤနီၤ. အဃိန့ၣ် လီၤပျံၤတၢ်တရၢအံၤန့ၣ် မၤဒၣ်ဝဲဒ်ဖှံတၢ်အသိးန့ၣ်ကကူးဘၣ်ဝဲလီၤ. ဘၣ်တဲက့ၤကၢ်န့ၣ်လီၤ ဖုတဲ လၢအဂၤပတဲတဘၣ်ဘၣ် တၢ်ပပှၤကညီဖိဒီး ပတဲမးမးလီၤဒီး ပတဲပျီသူၣ်ပျီသး အီၣ်ချၢသၣ်န့ၣ် ကနၣ်ချံသီၣ် အီၣ်ချၢသၣ်ကနၣ်ချံသီၣ် ယတကနၣ်ချံသီၣ်ဒီး တုၤလၢဝဲကဒုအံၤ အဃိန့ၣ် ဃုမၤသးအတၢ်အံၤ ဂ့ၢ်လၢတတးထီၣ် KNU ဘဲးတစ့ဘၣ်ဒီး အဝဲတးထီၣ်ဝဲဒၣ်လၢ နဲၣ်ကၠါစီၣ်တၢ်ထံၣ်ဂီၤခိၣ်တဒိသၣ်လၢ ကီၢ်ပယီၤ ဒီဘ့ၣ်အ အဝဲကဒုပယီၤတၢ်လီၢ်တၢ်လၤယါန့ၣ်ဘျီန့ၣ် အဃိန့ၣ် ပတၢ်န့ၣ်ဂီၢ်ဒု ဂ့ၤတမံၤ လၢပူၤဘၣ်လီၤမးနီၤ. အဃိန့ၣ် ယအဲၣ်ဒိးတဲဒ်န့ၣ် အဃိန့ၣ် တၢ်ခဲလၢာ်ခဲလၢာ်အံၤဒီး တၢ်ကဘၣ်မၤသးလၢအဂ့ၤလီၤ. အဃိန့ၣ် နာ်က့န့ၣ်ဒီး ယဆိကမိၣ်န့ၣ် အိၣ်ယပဲာ်ထံနီၤဖးဂ့ၤန့ၣ် ဘၣ်မနုၤလၢယဘၣ်တဲလၢအဟုသးအိၣ်ထီၣ်ဂ့ၤတဂၤတကီၤလဲၣ်န့ၣ် ပှၤဂ့ၢ်ဂၤန့ၣ် ခီဖျိလၢအဟုသးအိၣ်ဂ့ၤတဂၤတကီၤန့ၣ် ကဘၣ်ထံထီၣ်သးဒ်န့ၣ်လီၤမးနီၤ. ဒီးမ့ၢ်အီၤလဲၤအီၤဒီးပှၤတဃဲးဒဲး, မ့ၢ်အီၤလဲၤတဂၤန့ၣ် ကဲဝဲဒၣ်လၢထရံးသမါ, အဝဲဟးမၤသံမၤဝီဟးစၢၤတပျံၤစၢၤတပျီၤလီၤတၢ်လၢ ကီၢ်ပယီၤဒီတဘ့ၣ်ပူၤ, မ့မ့ၢ်ဒီးလၢသုးခိၣ်ဆ့သူးတဂၤဒီး ကဲထီၣ်က့ၤလၢ mafia ဒီး လၢမူယ့ၣ်စ့ဝါငွေလိမ် ဂဲမတၤဂဲ လၢလူၤကိးကူ အဝဲကဒုမး အဃိန့ၣ် ကဲထီၣ်က့ၤလၢတၢ်သ့ၣ်တဖၣ်န့ၣ် ပှၤတၢ်ရၢန့ၣ် ဆိုးဆိုးဝါးဝါးလီၤမးနီၤ. အဃိန့ၣ် မ့ၢ်တၢ်လၢအရၢရၢကၢကၢ လီၤပျံၤလီၤဖုးခဲလၢာ်လီၤ. အဃိန့ၣ် တၢ်တရၢန့ၣ် အဃိန့ၣ် ပှၤတနီၤနီၤမ့ၢ်ကဆိကမိၣ်ဝဲ အါဆ့သူးဟဲက့ၤထီၣ်ဒုး ကကဲထီၣ်ပတၢ်ဂံၢ်တၢ်ဘါ, တလိၣ်ပဘၣ်သးခုဘၣ်နီၤ. ဆ့သူးဒုးလၢကကဲထီၣ်သုတၢ်ဂံၢ်တၢ်ဘါဒီး အဝဲန့ၣ် လ့တက့ၤတအိၣ်ဘၣ်. ယအဲၣ်ဒိးတဲသု, ဟးက့ၤဒၣ်ဝဲဝဲဒုး ပတဲလိၤလိၤလီၤ ဟးက့ၤလၢပအိၣ်ပတူၢ်လီၤဘၣ်. ဆ့သူးဒုးဟးက့ၤဘါလီၤပှၤတနံၤအဝီ 100 န့ၣ် တၢ်တကွၢ်မဲာ်ဘၣ်. ကလီၤက့ခူလၢအဘၢလၢအကစၢ်န့ၣ် နကွၢ်မဲာ်ဘူၣ်ဝဲလဲၣ် နကွၢ်မဲာ် ထွံၣ်သံလၢနဂီၢ် direct ဒီး အဃိန့ၣ် ယအဲၣ်ဒိးတဲတၢ်ကတိၤ လၢဆ့သူးတဂၤအဃိန့ၣ် အဝဲန့ၣ်အဆိးဖဲဘၣ်န့ၣ်လီၤ. ဘၣ်မတၤလဲၣ်န့ၣ် အခဲအံၤန့ၣ် မ့ၢ်အီၤလဲၤအီၤဒီး ပှၢ်တဃဲး လၢအီၤဒီးပှၢ်တဃဲး, အဃိန့ၣ်ပှၤခံဂၤအံၤန့ၣ် အဝဲ ပကတဲလဲၤထီၣ်ထူၣ်လီၤ. ဒ်သိးယတဲပူၤကွံာ်လီၤ. ဟုသးအိၣ်က့ၤတဂၤတကီလီၤ. အဃိန့ၣ်လၢတၢ်ထံထီၣ်သးအဝီဝဲအံၤန့ၣ် ကွၢ်က့ၤကွၢ်လၢတၢ်ထံထီၣ်သးအဝီဝဲအံၤနီၤ, ယဆိကမိၣ်န့ၣ် တၢ်ပျီၢ်မ့ၢ်တဂ့ၤဘၣ်ဒုးကဖျိး, ခံဂၤလၢာ်လီၤ ပှၤခံဂၤအံၤ, 2024 ဒုး ဘၣ်တဘၣ်နံၣ်တကူဘၣ်ဒုးဖျိးခံဂၤလၢာ်လီၤ. တၢ်ထံၣ်ထီၣ်သးအဝဲအံၤန့ၣ် အဃိန့ၣ် ယအဲၣ်ဒိးတဲ message လၢယပှၤကလုာ်အကျါလိၤလိၤဒ်န့ၣ်လီၤ. မ့မ့ၢ်လၢ BGF ဖိလံၤရၢဒုးဟဲက့ၤမၤသကိးတၢ်တဘၣ်သ့, သနာ်က့ တဘၣ်ဟဲက့ၤသိး BGF တစ့းဘၣ်, ယအဲၣ်ဒိးတဲ, မ့ၢ်ဟဲက့ၤန့ၣ် ဟဲက့ၤ, ဟဲက့ၤဒီးကျိတဝၣ်, ဟဲက့ၤလၢယၤသးန့ၣ် BGF တစ့းရၢတၢၢ်လီၤခဲလၢာ်ဝံၤလီၤ. တဘၣ်ဟဲက့ၤယၤန့ၣ်, တဘၣ်က့ၤမၤဖျါထီၣ်သးလၢ အါယၤယအိၣ်လၢ BGF ယဟဲက့ၤလၢ KNU, KNLA, အါယၤယအိၣ်က့ၤလၢ BGF ယဟဲက့ၤလၢ KTLA, အါယၤယအိၣ်လၢ BGF ယဟဲက့ၤလၢတၢ်စုနၢသၢဘိ, အဝဲဒၣ် PTN, တဘၣ်မၤယၤန့ၣ်ဘၣ်. မၤဟးဂီၤပပှၤကလုာ် အသူးသ့ၣ်လၤကပီၤတဂ့ၤ, တဂ့ၤဘၣ်. အဃိန့ၣ် ယအဲၣ်ဒိးတဲယၤလီၤ. ယကလဲၤနီၣ်ဂံၢ်ခံထံၣ်ထံၣ်, ယကလဲၤနီၣ်ဂံၢ်ခံထံၣ်ထံၣ်န့ၣ် ဖဲမ့ၢ်အီၤလဲၤသ့ဝဲဒၣ်အါနၤ ဖဲ2021 နုာ်လီၤ21 န့ၣ် ဝံၤအလီၢ်ခံက့ၤန့ၣ် ပှၤလၢအနၢ်ဟူဒုးကနၢ်ဟူဝဲလီၤနီၤ. ပှၤလဲၤဟုၣ်ဝဲဒၣ်, ပှၤလဲၤကဲးလီၤဝဲဒၣ်, ပှၤလဲၤဟုၣ်ဝဲဒၣ် အဝဲဒၣ် ဃိၣ်, ဝ့ၢ်တကူၣ်, ဝ့ၢ်တကူၣ်အဃိၣ် တၢ်ထူးတၢ်တီၤထူလွဲစ့ၢ်မတၤ ဘြၢမၠါလုၢ်ဒိၣ်ပှ့ၤဒိၣ်ဒၣ်န့ၣ် ပှၤလဲၤမၤဘူၣ်လီၤတၢ်သ့ၣ်တဖၣ်န့ၣ် ဘၣ်တၢ်ဟုၣ်ဂီၤခဲလၢာ်ခဲဆ့လီၤ. ဘၣ်တၢ်ဟုၣ်ဂီၤခဲလၢာ်ခဲဆ့န့ၣ် ဝံၤတၢ်ထီထီၣ်က့ၤလၢလၢၢ်လၢအလုၢ်တအိၣ်တအိၣ်ပှ့ၤတအိၣ် ကဒီးဝဲကဒုန့ၣ် ဖဲဘၣ်န့ၣ် လီၤလၢာ်က့တစှၤဘၣ်, လီၤလၢာ်က့တစှၤဘၣ်အဃိန့ၣ် တၢ်တခါန့ၣ် ပှၤတဲဒုး ပှၤတဲလၢမ့ၢ်အီၤလဲၣ် အဖွဲ့အစည်း မ့ၢ်အီၤလဲၣ်အတၢ်မၤ ပှၤတဲယၤန့ၣ်လီၤ. အဃိန့ၣ် အခဲအံၤန့ၣ် ဘၣ်တဘၣ်ကမ့ၢ်ကရီသ့, ယထံၣ်ဝဲဒၣ်လၢ အဝဲဒၣ် ဘံဒံစယၤ ဟီက့တခါ, ယတီၣ်ထီၣ်ဃာ်အိၣ်လၢယသ့ၣ်ခံန့ၣ်နီၤ, ထီလီၤဝဲဒၣ် အခိၣ်တီလၢ ဂီရမဖယါမ့ၢ်နီၤ, ထီလီၤလၢဂီရမဖယါန့ၣ် ယတီၣ်ထီၣ်ဃာ်, ဖဲဘၣ်န့ၣ်န့ၣ် အဝဲဟီက့ဒီးတၢ်မၤအသး ဒီးတၢ်အိၣ်သး ဒီး တၢ်ထံၣ်လၢညါခီသ့ၣ်တဖၣ် ဝံသ့ၣ်တဖၣ်အတၢ်ထံၣ်ကၠိန့ၣ် အဝဲလီၤပျီၢ်လိာ်သး direct ဘျီဃီလီၤ. အဃိန့ၣ် လီၤပျီၢ်သး direct ဘျီဃီန့ၣ် ပှၤတဖုတကရၢ လၢ အမၤတရီတပါဝဲဒၣ်တၢ်ဘူၣ်တၢ်ဘါ ဒီး ဃုအနီၢ်ကစၢ်ဘုလုာ်ဖိၣ် တၢ်သ့ၣ်တဖၣ်အံၤန့ၣ် လၢ2024 ပူၤအံၤန့ၣ်ဒီး ကဘၣ်တၢ်စံၣ်ညီၣ်အီၤ, ကဘၣ်တၢ်စံၣ်ညီၣ်လၢာ်ဝဲအဝဲသ့ၣ်, ဒီး အဝဲသ့ၣ်န့ၣ် အဘီမုၢ်ကလီၤတဲာ်ဝဲမ့ၢ်နီၤ, အဝဲသ့ၣ်န့ၣ် အဘီမုၢ်ကလီၤတဲာ်ဝဲ, တၢ်တခါန့ၣ်အခိၣ်လိၤလီၤ. ဘၣ်မတၤလဲၣ်ခဲအံၤန့ၣ်ဒီး ပပှၤထံၣ်တၢ်လၢညါခီ ဒီးတဲဝဲစ့ၢ်ကီး, ဒီးခိၣ်လိၤဒိၣ်မး, အဃိန့ၣ် ပှၤတဖုန့ၣ် အဘီမုၢ်ကလီၤတဲာ်ဝဲ, ဒီးပှၤတရၢအံၤန့ၣ် ကဘၣ်သံဝဲလၢ တၢ်စုဆူၣ်ခီၣ်တကး, ကဘၣ်သံဝဲလၢတၢ်ပျံၤတၢ်ဖုး, ကဘၣ်သံဝဲလၢ သံဘၣ်တမုာ်တယုၢ်ဘၣ်နီၤ, သနာ်က့န့ၣ် အဝဲကမၤသံပှၤ ဒီဒူၣ်ဒီထၢစ့ၢ်ကီး အၢန့ၣ်, သနာ်က့န့ၣ် အဝဲကဘၣ်သံဝဲ အဃိန့ၣ် ခဲအံၤဒီး မ့မ့ၢ်ကွၢ်ဒီးစးထီၣ်သးလံနီၤ, စးထီၣ်သးဖဲ မြောက်ပိုင်းမဟာမိတ် တပျုာ်သ့ၣ်ဝဲအံၤ စးထီၣ်ညီသး ပထံၣ်ညီဖျိဖျိဖျါဖျါလီၤ. တၢ်ပျံၤတၢ်ဖုးလီၤဘၣ်သ့ၣ်ဝဲဒီး AA မတၤသ့ၣ်တပျုာ်အီၤအံၤ, ဖဲ နံၣ်သီလါသီပူၤအံၤ ဘၣ်ဒီးလွဲၤညီ ဝ့ၢ်တဘျုးဖျၢၣ်ထီၣ်လံ, ဒီးပှၤကညီတဘျုးကလးထီၣ်လံက့ၤနီၤ, အဃိန့ၣ် နာ်က့ဒီးတၢ် အပှၤကညီဃီတၢ်သုးဃီတၢ်အိၣ် သုးသၢကလီၢ်ညါဒီး သုးအဖွဲ့အစည်းပအိၣ်သၢကလီၢ်ညါဒုး နကမၤကရီကဒါဒုး နမၤလၢာ်သ့တီတီဘၣ်နီၤ. ပမ့ၢ်ကွၢ်က့ၤလၢပကယံၤပံၤနဲၣ်အီၤတၢ် ဝ့ၢ်တဖျၢၣ်မးပဒုးတလီၤဒံး အဝဲဒၣ် ဝ့ၢ်ဖၣ်ပူၣ်အီၣ်နလဲၤဆ့ၣ်နီၤတန့ၢ်, ဝ့ၢ်ဖဲလဲၣ်ဖဲလဲၣ်အီၣ်နဆ့ၣ်နီၤတန့ၢ်နီတဖျၢၣ်ဒံး, ကသိးလၢသုးက့ဃုတကပၤ ဝ့ၢ်အိၣ်ခံဖျၢၣ်ဒီး သုးက့ဃုတကပၤဒီး ဝ့ၢ်အိၣ်ဝဲ ကီးကြံးတဖျၢၣ်, ကြုၢ်တု ကီးကြံးဒီး ကၠဲးစ့ယံ ဒီးမၤထီၣ်က့ၤဝဲဝ့ၢ်သီဒီး ဝ့ၢ်သီလၢကဲးဒိအီၣ်တၢ် ဆီလီၤဝဲလၢခံကၢတလၢာ်ဒီး ဆီလီၤလၢ97လီၤဒီး အဃိန့ၣ် ဃိၣ်သၢဖျၢၣ်မတၤဒ်န့ၣ် တလီၤနီတဖျၢၣ်. အဃိန့ၣ် နကဟံးက့ၤတၢ်ဒီးမးတန့ၢ်နီတဖျၢၣ်ဘၣ်ဒီး အဃိန့ၣ် နကတဲလၢပယီၤန့ၣ် ဆူပှၤလံဒုး နလဲၤအိၣ်ယူၤထီၣ်ယါသိးဒီး ကၠီၤတီနံၤအိၣ်ယူၤဒုး လီၤမဲာ်ဆှးလီၤ. တမ့ၢ်လၢနမၤတၢ်သ့နီတမံၤ အဃိန့ၣ် တၢ်ဂ့ၢ်ကီဒံး. အဃိန့ၣ် ခါဆူညါခီန့ၣ်ဒီး ပကတဲဒ်လဲၣ် တၢ်သ့ၣ်တဖၣ်အဂီၢ်န့ၣ် ဒ်သိးဒီးတၢ်ထံတၢ်တီ အတၢ်ဆိၣ်ဃီၣ်အသိးန့ၣ်ဒီး ကဒိးန့ၢ်ဘၣ်ဝဲ ဒီးကသံဒၣ်ဝဲ လၢ ဒ်တၢ်ထံတၢ်တီ ဆိၣ်ဃီၣ်လီၤနီၤ. အဃိန့ၣ် ခဲအံၤန့ၣ် ပှၤတရၢအံၤ အဃိန့ၣ် ခဲအံၤပှၤဒုးတၢ်တဂၤလၢ်လၢ်မ့ၢ်သ့ၣ်ညါလၢ တၢ်ထံတၢ်တီအိၣ်ဒီးအီၤန့ၣ် ဒုးတၢ်နၢၤကိးဂၤဒဲးလီၤ. ပှၤလၢ မြောက်ပိုင်း တကပၤန့ၣ် ယမ့ၢ်တဲတၢ်ကတိၤလၢပှၤကဆ့ၣ်ဖိဂ့ၤ ပှၤဝဲကၠီဒုဂ့ၤန့ၣ် တအါလၢပှၤခရံာ်ဖိလီၤ ပှၤသ့ၣ်တဖၣ်န့ၣ်. အဃိန့ၣ် ပှၤတခၢၣ်ဖိတဒူၣ်လီၤ တမ့ၢ်ပှၤခရံာ်ဖိဘၣ်. အဃိန့ၣ် အခါဃၢၤရဲၣ်န့ၣ် တအါပလီၤမတၤဝဲ ကသိးဒီး ဆ့မတၤရဲၣ်န့ၣ် ကဆ့ၣ်မတၤရဲၣ်န့ၣ် အါလၢပှၤခရံာ်ဖိလီၤ. လၢယိၤဒိၣ်သ့ၣ်တဖၣ်လီၤ တမ့ၢ်ပှၤခရံာ်ဖိခဲလၢာ်ဘၣ်. နပှၤခရံာ်ဖိခဲလၢာ်ဒုးတမ့ၢ်ဘၣ်မ့ၢ်နီၤ. ပှၤလၢပှၤတခရံာ်ဖိဘၣ်နာ်က့ တၢ်လၢတၢ်ဘူၣ်တၢ်ဘါန့ၣ် နမ့ၢ်ကွၢ်လၢ သီခါအိၣ်ဒီးအလုၢ်အပှ့ၤသ့ၣ်တဖၣ်န့ၣ် ဟီလီၤတၢ်န့ၣ် တၢ်လၢ တၢ်ထံတၢ်တီန့ၣ် တလီၤကီတၢ်ဟုၣ်တၢ်ဘျၣ်တၢ်ကဘျံးကဘျၣ်နီတမံၤဘၣ်. တၢ်ထံတၢ်တီန့ၣ်လီၤကီတၢ်တီတၢ်လိၤလီၤ. အဃိန့ၣ်ခဲအံၤန့ၣ် ဘၣ်ဃးလၢဃိၣ်တကူၣ်အဂ့ၢ်အကျိၤန့ၣ် အခဲအံၤန့ၣ် တၢ်လၢဃိၣ်တကူၣ်န့ၣ် ယအဲၣ်ဒိးတဲဂ့ၢ်တစဲး တၢ်လၢဃိၣ်တကူၣ်န့ၣ် လၢညါခီခါန့ၣ် ဖုတကူၣ်န့ၣ် မ့ၢ်ပှၤလၢအိၣ်သူၣ်လီၤသးအဆိကတၢၢ် ဖဲ တကူၣ်ပူၤန့ၣ် ဒီးတုၤလၢအဝဲသံန့ၣ် ဘၣ်တၢ်မၤလၤမၤကပီၤ ဒ်စီၤပၤဖိတဂၤအသိး, လၢညါန့ၣ် ထီဘိန့ၣ်ယတဲလီၤ တၢ်သ့ၣ်တဖၣ်န့ၣ် တၢ်လၢစကီၤဒိၣ်စကီၤသွါရၢန့ၣ် ဘၣ်တၢ်ပာ်လုၢ်ပာ်ပှ့ၤအီၤဒီးသံန့ၣ် တၢ်ပာ်လုၢ်ပာ်ပှ့ၤအီၤ တုၤလၢသံဘျီန့ၣ် တၢ်ကုၢ်ဝဲချါ တၢ်ကုၢ်ဝဲ တၢ်ဃိကၠီမ့ၣ်ဂီၤဝံၤလီၤ တၢ်ဟံးန့ၢ်က့ၤချါန့ၣ်ဒီး ပှၤလဲၤတ့ထီၣ်က့ၤလၢ ဃိၣ်မဲာ်ယါန့ၣ်, အဃိန့ၣ် လၢခံက့ၤန့ၣ် ဘၣ်တၢ်ပာ်လုၢ်ပာ်ပှ့ၤအီၤတနံၣ်တဘျီ တနံၣ်တဘျီန့ၣ် ကလုာ်ဂၤ အဝဲဒၣ်သိးတလၢၤစီၤပၤသ့ၣ်တဖၣ်န့ၣ်ဒီး ထံၣ်ဝဲဒၣ်တၢ်ဝဲအံၤန့ၣ် မ့ၢ်တၢ်လၢအဂ့ၤ, အဃိန့ၣ် လၢခံက့ၤန့ၣ် အဝဲတဟဲသးတဆီတဆီလီၤ တၢ်န့ၣ်, အဃိန့ၣ် ပမ့ၢ်တဲန့ၣ်ထီတလၢ, အဃိန့ၣ် အခဲအံၤန့ၣ် ဘၣ်ဃးလၢဃိၣ်တကူၣ်အတၢ်ပိာ်ထွဲန့ၣ် ပမ့ၢ်ကနၣ်က့ၤလၢဟီက့ဒီး ဖါတံၢ်တဂၤထံၣ်တၢ်လၢညါခီန့ၣ် အဝဲလီၤပလိာ်သးပြးကလးဘျီ, အဃိန့ၣ် ယတဲလၢတၢ်ဂ့ၢ်ဝဲန့ၣ်လီၤ. အဃိန့ၣ် အခဲအံၤန့ၣ် ပှၤလၢအမၤအၢမၤသီဝဲဒၣ် ပမိၢ်ပၢ်ဖံဖုသွၣ်ခိၣ်လိထံးတဂၤအံၤန့ၣ် အဝဲသ့ၣ်အကရူၢ်ကရၢန့ၣ် ကလီၤမၢ်ဝဲတုၤအမုၢ်လီၤနုာ်ဂ့ၤတစုလီၤ. ဒီးကဘၣ်သံဝဲဒၣ်လၢ တၢ်ပျံၤတၢ်ဖုးအပူၤလီၤ. အဃိန့ၣ် ပမ့ၢ်ကွၢ်န့ၣ် ဟီက့သ့ၣ်တဖၣ်အံၤန့ၣ်ဒီး ခဲအံၤဒုးမ့ၢ်အီၤလဲၣ်ဒုး ဘၣ်အိၣ်လၢတၢ်ပျံၤတၢ်ဖုးအပူၤဖးနးညါနီၤ, လၢနိုင်ငံတကာအီၤဒီး အတၢ်ဖံးအါအီၤ လၢအပှၤကလုာ် လၢကီၢ်ပူၤရၢဒီးတၢ်တပျုာ်အီၤ ပှၢ်တဃဲးလီၤနီၤ. အဃိန့ၣ် အခဲအံၤန့ၣ် အဝဲဘၣ်အိၣ်ဝဲလၢတၢ်ဖုးသံပျီၢ်ဂီၤအဖီခိၣ်ဒီး အဃိန့ၣ် ခီဖျိလၢတၢ်ဖုးသံပျီၢ်ဂီၤအံၤန့ၣ် ဖဲကၠါပီၤန့ၣ် က့ၤဘျးသးဒီး ဆ့ၣ်သူလီၤ ဆ့ၣ်သူနာ်က့ ဖုးသံပျီၢ်ဂီၤထုးထီၣ်ရၤလီၤလံာ် ထုးထီၣ်ရၤလီၤလဲၣ်နာ်က့ နကွၢ်ဃီၤတၢ် တၢ်တခါအံၤ တၢ်ပိာ်ကျဲဒီးတၢ်အီၣ်ဆီန့ၣ်တဒုဃီလီၤ. နတပာ်ဖှိၣ်သးဒီးပှၤနီတဂၤဘၣ်, နပှၤ2000 3000 4000လီၤဒုး, တလိၣ်နသူၣ်ဂဲၤဘၣ်, နသူၣ်ဂဲၤနဖျိးလီၤ. တၢ်မ့ၢ်ယါနီၤ, အဃိန့ၣ် တမ့ၢ်နသူၣ်ဂဲၤကန့ၢ်ဘၣ်. အခီပညီယအဲၣ်ဒိးတဲယၤန့ၣ် အဃိန့ၣ် တၢ်ဂ့ၢ်တၢ်ကျိၤအံၤန့ၣ် အဃိန့ၣ်ဘၣ်ဃးလၢ ဃိၣ်တကူၣ်ဂ့ၢ်ဒုး အဟီက့ၤဒုးတုၤလံ, ဒီးတၢ်မၤသးလံ. အဃိန့ၣ် ပဝဲပှၤကညီဖိရၢအံၤန့ၣ် ယအဲၣ်ဒိးလၢကပီၢ်ယၢ်လီၤက့ၤသးဒီး ကအိၣ်တီအိၣ်လိၤက့ၤ ကလဲၤက့ၤတၢ်လၢတၢ်တီတၢ်လိၤကျဲ, တၢ်မၤယတအဲၣ်ဒိးတ့ဆါဝဲဘၣ်. အနီၢ်ကီၢ်န့ၣ် ယသ့ၣ်ညါတၢ်ခဲလၢာ်လီၤ. ဘၣ်ဃးလၢ သုးက့နွံသုးက့ဃု သုးက့လွံၢ် တၢ်အိၣ်သး လၢသုးက့ယဲၢ် သုးက့တၢ သုးက့မတၤအီၤ ယတနၢ်ပၢၢ်လၢၤဘၣ်. အဃိန့ၣ် ဖဲယနၢ်ပၢၢ်န့ၣ် အဃိန့ၣ် ခိၣ်နၢ်ကိးဂၤဒဲး တပူၤဒီး တၢ်လီဘၣ်ဒီသၣ်ရၢန့ၣ်ဘၣ်, တပူၤဒီးတၢ်လီဘၣ်ဒီသၣ်ရၢန့ၣ်ဘၣ်န့ၣ်, တပူၤဒီးတၢ်မၤအီၣ်ကျိၣ်စ့လၢ အတကဆှီဘၣ်သ့ၣ်တဖၣ်န့ၣ်ဘၣ်. အဃိန့ၣ် တၢ်တခါန့ၣ် ယတအဲၣ်ဒိးတဲအါက့ဘၣ်. ကျိၣ်စ့လၢတကဆှီဘၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် တပူၤဖျဲးဒီးအဝဲသ့ၣ် နီတဂၤဘၣ်တဲသ့လီၤ. စးထီၣ်လၢ တၢ်ယံမူတုၤလၢ ကီၢ်ဆၣ်ခိၣ်, မ့ၢ်လၢအဖီခိၣ်တရၢဒုးလိၣ်တဲလၢၤဘၣ်နီၤ. အဃိန့ၣ် အဝဲသ့ၣ်န့ၣ်ဒုး အီၣ်ထီၣ်တၢ်ဂီၤဂီၤလီၤနီၤ. မ့ၢ်ပၢၢ်ထီၣ်အီၣ်တၢ်ဂီၤဂီၤလီၤ. အဃိန့ၣ် ပကတဲလၢအီၣ်တၢ်လၢတကဆှီဘၣ်လီၤ. ယအဲၣ်ဒိးတဲယၤလီၤ. အဃိန့ၣ် လီၢ်ခံကတၢၢ်န့ၣ် ယအဲၣ်ဒိးတဲက့ၤဝဲဒၣ် သီၣ်ခါဖးဒိၣ်တဂၤ အဝဲအတဲတၢ်ကတိၤအိၣ်တခါ, အဃိန့ၣ် လီၤယစ့ၢ်ဝံၤစါဒီး ယမၤနီၣ်ဘၣ်ဒီး ဒီးမုၢ်မဆါတနံၤညါအံၤ လီၤစ့ၢ်ဝံၤစါဒိၣ်မး, ဘၣ်မတၤလဲၣ် ဘၣ်မတၤလဲၣ်န့ၣ် ပဝဲဒၣ်ပကဲထီၣ်ပှၤကညီဖိအံၤ ဗုဒ္ဓဘာသာဂ့ၤ ခရစ်ယာန်မ့ၢ်ဂ့ၤ, မတၤဖဲတၢ်ဘူၣ်တၢ်ဘါတခါလၢ်လၢ်မ့ၢ်ဂ့ၤန့ၣ် ပတၢ်နာ်န့ၣ်စှၤ ပတၢ်နာ်န့ၣ်စှၤ ပတၢ်ပာ်တီပာ်လိၤသးန့ၣ်စှၤအဃိန့ၣ် ပထးခိၣ်န့ၣ် ပမ့ၢ်အဲၣ်နာ်က့ တၢ်တီတၢ်လိၤန့ၣ် ပထးခိၣ်လီၤ, ပသးပူၤတအိၣ်ဘၣ်. အဃိန့ၣ် သီခါဖးဒိၣ်တဂၤန့ၣ် တဲတၢ်န့ၣ် ယကနၣ်ဖးမုာ်ညါ, ဒီးယတိၢ်နီၣ်ဃာ်န့ၣ်လီၤ. အဃိန့ၣ် ခီဖျိလၢပတၢ်နာ်စှၤအဃိန့ၣ် အါဒၣ်တၢ်လၢပတၢ်သူၣ်လီသးကွံလၢဟီၣ်ခိၣ်ချၢအံၤ, တၢ်သူၣ်လီသးကွံနီၤ တၢ်လၢတၢ်သူၣ်လီသးကွံဘျီ တုၤလၢအါလၢတၢ်သူၣ်လီသးကွံဘျီ, နမ့ၢ်သးလီသးကွံတၢ်လၢဟီၣ်ခိၣ်န့ၣ်ဒီး အဝဲန့ၣ် နကအိၣ်ကတဲာ်ကတီၤသး ကဆှဲကဆှီနာ်က့ အဝဲန့ၣ် နအိၣ်တသ့ဘၣ်အခီပညီန့ၣ်, တၢ်သူၣ်လီသးကွံမ့ၢ်အိၣ်န့ၣ် တၢ်သူၣ်က့ၣ်သးကါကအိၣ်ပၢၢ်ထီၣ်လၢနပူၤလီၤ. အဃိန့ၣ် ပယီၤဖိတဲဝဲဒၣ် လောဘ ဒေါသ မောဟ အဃိန့ၣ် တၢ်ရၢန့ၣ် လောဘ ဒေါသ မောဟ န့ၣ် တၢ်လၢစံးဝါအံၤန့ၣ် နမ့ၢ်အိၣ်ဒီးတၢ်လောဘန့ၣ် လၢခံကတၢၢ်န့ၣ် အကဲထီၣ်ဝဲဒၣ် လောဘဝံၤဒေါသလီၤ. တၢ်သူၣ်ဒိၣ်သးဖျိး, တၢ်သူၣ်အံၣ်နံသးအံၣ်နံဒီး ပှၤတဂၤမၤနၤမ့ၢ်တဘၣ်နသးအံၣ်နံအကဲထီၣ်သး, ဝံၤဘျီန့ၣ်ဒီး ကဲထီၣ်ဝဲဒုန့ၣ် တၢ်သူၣ်က့ၣ်သးကါ တၢ်သူၣ်လီသးကွံ တၢ်သူၣ်က့ၣ်သးကါန့ၣ် ကပိာ်ထီၣ်ခံဖဲန့ၣ်လီၤ. ဝဲန့ၣ် ကကဲထီၣ်က့ၤဝဲတၢ်မၤသံမၤဝီ တၢ်ကူၣ်အၢကူၣ်သီလိာ်သး, တၢ်ဂုာ်န့ၢ်ဆူၣ်ပျိန့ၢ်ဆူၣ်လိာ်သး, တၢ်ဖိတၢ်လံၤကျိၣ်ဖိစ့ဖိအဃိန့ၣ်, တၢ်ရၢန့ၣ် တမ့ၢ်တၢ်လၢအဂ့ၤနီတခါဘၣ်. အဃိန့ၣ် ပဝဲပှၤကညီဖိန့ၣ် ပကပျီၢ်က့ၤပသး အအံၤပမၤ ငြိမ်းချမ်းရေး ဒီးပယီၤ, ယအဲၣ်ဒိးတဲ, ပမၤငြိမ်းချမ်းရေး ဒီးပယီၤ ပယီၤဟ့ၣ်ပှၤဖဲလဲၤမုာ်က့ၤမုာ်, အဝဲဒၣ်ဖဲတၢ်နွံနံၣ်ဃိးနံၣ်ကိးဝံၤဒီး ပကတ့ထီၣ်ကြီဒီးဟံၣ်ဖိ, ဟံၣ်တၢးဖိတဖျၢၣ်ခံဖျၢၣ် ပကပှ့ၤဝဲထီၣ်ဒီးကါဖိတခိၣ်ခံဖျၢၣ်, ဒီးပကဆိကမိၣ်လၢပထံပကီၢ်န့ၢ်လံဒီး တ တၢ်ခါမ့ၢ်တၢ်လၢအကမၣ်ဖးဒိၣ်ညါနီၤ, အဃိန့ၣ် ယအဲၣ်ဒိးတဲ အဃိန့ၣ် ယအိၣ်လၢကီၢ်ချၢနာ်က့ ယကွၢ်လီၤကၠိဖျါမး တၢ်သ့ၣ်တဖၣ်အံၤနီၤ, ဘၣ်မတၤလဲၣ် လၢယက့ၤဆၢကတီၢ်န့ၣ်တၢ် ယဟးကွၢ်တၢ်ရီရၣ်ရီရၣ်တၢ် ယသ့ၣ်ညါခဲလၢာ်လီၤမး, အဃိန့ၣ် တၢ်တရၢအံၤန့ၣ် မုၢ်တနံၤန့ၣ် တမ့ၢ်တၢ်လၢအလီၤတံၢ်လီၤမံနီတခါဘၣ်န့ၣ် ယကွၢ်ဃီတဘျီန့ၣ် ယသ့ၣ်ညါလီၤ, တနီၤနီၤဒီး ဘူၣ်ဒံစၢၤ ဘူၣ်ဒံစၢၤ ဒီးကူးဒီးကး ဟံၣ်ဒိၣ်ကျိၤသွါ အဃိန့ၣ် ယက့ၤလီၤခါ ယထံၣ်ဘၣ် ခိၣ်နၢ်တဘျုးဒံဘျုးဂၤယါန့ၣ်နီၤ, ထံၣ်ဘၣ်တဘျုးဒံဘျုးဂၤဒီး နာ်က့ ယတပာ်လၢယခိၣ်နူာ်ဘၣ်ယဲ, ဘၣ်မတၤလဲၣ်, အဝဲသ့ၣ်န့ၣ် လီၤဂာ်ဒ်သိးန့ၢ်ထံန့ၢ်ကီၢ် န့ၢ်က့ၤအပှၤကလုာ်တၢ်ခွဲးတၢ်ယာ် တၢ်သဘျ့လီၤတံၢ်လီၤဆဲးလၢ တၢ်လံၣ်တၢ်လီတခါဖီခိၣ်န့ၣ်အဃိန့ၣ် ပှၤကလုာ်ဃီန့ၣ် ခါဆူညါကဘၣ်ဖှီၣ်ဘၣ်နးဒ်လဲၣ်, ကဘၣ်ဟီၣ်ဘၣ်ယၢၤဒ်လဲၣ် အဝဲသ့ၣ်တဆိကမိၣ်ဘၣ်. အခဲအံၤန့ၣ် အခဲဒုး ဒုၣ်ဒါန့ၣ် ကသူဝဲအပတံၤချဲးဖိ, ဒုၣ်ဒါန့ၣ်ကသူဝဲအပတံၤချဲးဖိတခါအံၤန့ၣ် အခဲအံၤန့ၣ် ကဘီယူၤလၢလဲၤပှ့ၤဝဲဒၣ်လၢ Russia ကဘီယူၤန့ၣ်ပှ့ၤဝဲ ကဘီယူၤန့ၣ် ဆဲးလီၤဂာ် ကံမုၢ်ကျၢၢ်န့ၣ် ကဘီယူၤပှဲၤဘ့ၣ်လဲၣ်နီၤ ကဘီယူၤဃိးဘ့ၣ်နၤလီၤဂာ် တနီၣ်ဘၣ်ဂ့ၤလီၤ. သနာ်က့န့ၣ် Russia ဆှၢနီၤတုၤခံဘ့ၣ်, အဝဲကြေညာလီၤဝဲလံနီၤ, မ့ၢ်အလဲၤကြေညာလီၤ, ကသူဝဲဒၣ်လၢ အဝဲဒၣ် ပြည်တွင်းစစ်, မ့ၢ်သူလၢ ပြည်တွင်းစစ် ဒုး ပပှၤကလုာ်ဧါ ပှၤပှၤကလုာ်ဧါ, အဃိန့ၣ်တလီၤဆီဘၣ်, ဒီးယဖါတံၢ်တဲယၤန့ၣ်, မ့ၢ်အီၤလဲၤဒုးကမၤပှၤတထံၣ်အံၤဒုး ကမၤမၤမၤနီၤလီၤ. ဒီးပှၤအံၤဒုးအခိၣ်လိၤထီၣ်ရုၢ်ရုၢ်လီၤ တၢ်အဟုသးကလၢာ်လီၤဒီး, အဝဲဒုးတဖျဲးသးဒုး, တၢ်ခ့ဖါဒုး တုၤလၢကသံဒုးကျး, ဟီၣ်ခိၣ်တမီဒုးလီၤတံၢ်လီၤ. အဃိန့ၣ် ကကျးဟီၣ်ခိၣ်တမီဒုးထံဆးလီၤပှၤအံၤ, အဃိန့ၣ် ခံမံၤတမံၤဒီးတြိၤဖုပှၢ် ယတဲဒၣ်ခဲအံၤ ယတတဲလၢပှၤကီၢ်ချၢဂီၢ်ဘၣ်, ယတဲပှၤလၢကီၢ်ပူၤလၢာ်ဒီး ယရှ့ၣ်ယမ့ၢ်ခဲလၢာ်, သ့ၣ်ဖိဂၤဖိ သုမ့ၢ်တကတီၤသးလၢသ့ၣ်ဖိဂၤဖိဘၣ်ဒုး, သၢလါဃုလါ, တနံၣ်ခံနံၣ်, တဲဝဲဖးပာ်လဲၣ်, အဝဲ ယီၤဖုတြူာ်ဃီဒုး ကဂဲၤဝဲကီၢ်ပယီၤအံၤ ကဒုးကဲထီၣ်ဝဲလၢအတၢ်လီၤဒီး, အဃိန့ၣ် အဝဲကၠီၤတံၢ်ဂၤကီၢ်ပယီၤဃံးဃံးလီၤပှၤအံၤ, ကဒုးကဲထီၣ်ဝဲလၢအတၢ်, အဝဲတၢ်ရဲၣ်တၢ်ကျဲၤန့ၣ်အိၣ်ဒ်န့ၣ်, အဃိန့ၣ် မ့မ့ၢ်ပှၤလၢအီဝံၣ်ဒုး အဃိန့ၣ် မိၢ်ပၢ်ဖံဖုလၢပျၢၤထီၣ်န့ၣ် အဝဲသ့ၣ်အီသံး လၢညါဒိးန့ၢ်ဝဲဒၣ် ဆူန့ၢ်ဝဲကိၣ်မံၣ်န့ၣ် မၤဝဲဒၣ်လၢ တအ့ဆှ့တံၢ် မတၤတံၢ်ဝဲ သဲးဂံၢ်ဃီဂံၢ် ဝဲဆူဝဲကိၣ်မံၣ် ဒီးအဝဲ ဖီကွီၤဂံၢ်မတၤန့ၣ်, အါနအီနမံဂဲၤထၢၣ်နခိၣ်သၣ်ဂံၢ်တဆါဘၣ်, နပၢၤဘၣ်ဒီးသံးခဲတရၢယဲၢ်, သံးအဃိန့ၣ် တၢ်တခါအံၤဒုး နမၤကွၢ် ခဲအံၤဒုး အဝဲသ့ၣ်ဟ့ၣ်ဝဲဒၣ်လၢအပနီၣ်န့ၣ် သံးပတီၢ်ဒ့ထီဒုး ဘၣ်ဃးလၢတၢ်စုတၢ်ပျၢ်ဒီးအဂံၢ်ဒ့ဆူၣ်လီၤနီၤ အဃိန့ၣ် ယအဲၣ်ဒိးတဲပျီသုယါလီၤ. အဝဲန့ၣ် တၢ်တခါအံၤဒုး ယသိၣ်ဒီးယကစၢ်မၤတဲယၤဒံး, အဃိန့ၣ် ကၠီဖုတြူာ်ဒုးကမၤ ကီၢ်ပယီၤလၢအန့ၣ်လီၤ, တီဝဲ, အဃိန့ၣ် ကွၢ်လၢတၢ်ကတဲာ်ကတီၤကဟဲဝဲတခါခါနီၤ, အဃိန့ၣ် ဂုၤဂၤဒုး တၢ်တဲလီၤတိၢ်လီၤဆီတအိၣ်ဘၣ်, ယတဲဒၣ်န့ၣ် အိၣ်တၢ်ဂ့ၢ်ခံခါန့ၣ်လီၤ. တၢ်ဂ့ၢ်ခံခါအံၤဒီး ပကပျီသူၣ်ပျီသး, နာ်က့မ့မ့ၢ်ဒ်သိးယပုၢ်ဆ့ၣ်သူဝီဒုး ယဲဒုးပှၤမ့ၢ်သူၣ်ပိၢ်သးဝးနာ်က့တၢ်ယကွၢ်ဃီၤတၢ် အကဲထီၣ်တၢ်လီၤနံၤလၢယဂီၢ်လီၤမး, အနီၢ်ကီၢ်န့ၣ် စ့ၣ်လဲၤမ့ၢ်လဲၤ တၢ်ရဲၣ်တၢ်ကျဲၤရၢအံၤန့ၣ် ခိၣ်စးဒီးန့ၣ်ဝ့မၤဝဲဝံတကတီၢ်လံမးနီၤ, အခဲကအိၣ်က့ၤလၢမ့ၢ်အီၤလဲၤဒီး ဆ့ၣ်သူကမၤထီၣ်ဝဲ တပတီၢ်ဒီးနမၤသ့ တဘၣ်နီတမံၤဘၣ်, ကွၢ်ဖဲကမၤမၤ, တၢ်ဂ့ၢ်ကီတအိၣ်ဘၣ် အဃိဝဲအိၣ်လၢတၢ်တဲဒီးပတဲလီၤသးလီၤ. နာ်က့တၢ်ခဲလၢာ်ခဲဆ့န့ၣ် တၢ်ဟဲခီဖျိဝဲဒၣ်လၢတၢ်ထံတၢ်တီဒုး နပျဲၤအီၤတသ့ပျဲၤအီၤတဘၣ်ဘၣ်. မ့မ့ၢ်လၢပှၤကညီန့ၣ် နပျဲၤအီၤသ့မး, မ့မ့ၢ်လၢတၢ်ထံတၢ်တီန့ၣ် နပျဲၤအီၤတသ့ဘၣ်. တၢ်ထံတၢ်တီတၢ်ဖံးတၢ်မၤရၢအဃိန့ၣ် အခဲအံၤန့ၣ် နပယီၤဖိရၢအံၤ နမ့ၢ်အီၤလဲၤအပှၤရၢယဲၢ်, အဝဲသ့ၣ် ခါဆူညါန့ၣ် ပပှၤကညီဖိန့ၣ်မးတဘၣ်ဒုးတၢ်ဘၣ်, သ့ၣ်ပယီၤဖိရၢအံၤ နသးအံၤနံၤလိာ်သး ယသးအံၤနံၤလီၤ နတပျုာ်ယတပျုာ်လိာ်သးန့ၣ် ဝံၤလီၤ. အခဲအံၤန့ၣ် မၤဝဲရူၢ်ရူၢ်လီၤမးနီၤ အဃိန့ၣ် ယအဲၣ်ဒိးတဲ တၢ်ဂ့ၢ်ကီတအိၣ်ဘၣ်. အဃိန့ၣ် ခါဆူညါန့ၣ် ပှၤကညီဖိန့ၣ် ပှၤသးပှၢ်တၢ်တဲစိၤအိၣ်ဝဲမး, ကယံၤကဘှ့ဆီ သနာ်က့န့ၣ် အခဲအံၤန့ၣ် ပထံၣ်ဘၣ်ဝဲတခါ, တၢ်စံၣ်စိၤတဲစိၤန့ၣ် အဝဲပပျးထီၣ်ဝဲအခံတခါခဲအံၤန့ၣ် ယကတဲသု တၢ်စံၣ်စိၤတဲစိၤလၢပနီၢ်ဆံးခါပနၢ်ဟူဘၣ်, ပှၤသးပှၢ်တဲစိၤဝဲ သံၣ်ခိၣ်သနံၤကၠီၣ်တဲၣ်ကျံး, သံၣ်ခိၣ်သနံၤကၠီၣ်တဲၣ်ကျံး, ဘၢၣ်စၢၤယိၤဖိအသးဘ့ၣ်, သံၣ်ခိၣ်သနံၤကၠီၣ်တဲၣ်ကျံး, ဘၢၣ်စၢၤယိၤဖိအသးဘ့ၣ် ကညီကိးသြီပယီၤလီၤဃံၤ တဲဝဲဒၣ်. အဃိန့ၣ် ခဲအံၤန့ၣ် ပထံၣ်ဘၣ်ဝဲတခါလၢသံၣ်ခိၣ်သနံၤဝဲကၠီၣ်တဲၣ် လၢမ့ၢ်အီၤလဲၣ်ဒီး အဝဲဒၣ်သုးခိၣ်ဆ့ၣ်သူးတၢ်ဂ့ၢ် အဃိန့ၣ် နကၠီၣ်တဲၣ်န့ၣ် တၢ်ဆီၣ်သနံၤအီၤဘျီ အဝဲဘၣ်လဲၤတၢၣ်ပီၣ်တၢ်ဒီး မ့ၢ်အီၤလဲၣ်, တုၤလၢလဲၤတၢၣ်ပီၣ်တၢ်မ့ၢ်အီၤလဲၣ် မ့ၢ်အီၤလဲၣ် တၢ်ကိၢ်ထီၣ်ခံကထၢ သၢကထၢလီၤ. န့ၣ် အဃိန့ၣ် အသ့ၣ်ဝဲန့ၣ် ဘၣ်ထုးထီၣ်သူဝဲဒၣ်နံၤယွၤ, အဃိန့ၣ် သုးခိၣ်ဆ့ၣ်သူးန့ၣ် ကလဲၤက့ၤဝဲဒၣ်လၢ ကရင်ပြည်နယ် ငြိမ်းချမ်းရေး လိၤလိၤလီၤ တခးဘၣ်နီတဖုဘၣ်တဲဝဲ. အဃိန့ၣ် အဝဲန့ၣ်ခီဒုး ကွၢ်လၢအဝဲသ့ၣ်ကမၤနီၤ, ပှၤဝဲဒၣ်ပှၤမ့ၢ်နာ်အီၤဒီးနာ်အီၤလီၤ. မ့ၢ်ဖုကစၢၢ်ဒုး တၢ်အူကလံၤဒၣ်န့ၣ် ကွၢ်ဖဲသုကကိးကိး ကိးကျီၢ်ဆ့ၣ်သူဧါ ထံဆ့ၣ်သူဧါ ကွၢ်ဖဲကိးကိးကိး ပှၤတဲဒၣ်အဃိန့ၣ် ကသိးယတဲသ့ၣ်ဒုးအဒိတဲမုၢ်ကၢလီၤ. ကဲဝဲဒၣ် ပှၤပိာ်မုၣ်လၢဒိၣ်တၢ်ဂ့ၤတဂၤလီၤ. ဘၣ်ဆၣ်သနာ်က့န့ၣ် ဃဲသဲအီၣ်, နမ့ၢ်လဲၤမၤဘူၣ်နဒုး ဃဲသဲကဘၣ်ကူတနၤ, ဃဲသဲမ့ၢ်ဘၣ်ကူတနၤဒုး ဒ်သိးအဝဲသံသိးနကသံက့ၤန့ၣ်, ကန့ၣ်လီၤမ့ၢ်နီၤ. အဃိန့ၣ် အဲၣ်ဒိးတဲပျးဘၣ်က့ၤသုတၢ်ဂ့ၢ်ဝဲန့ၣ်လီၤ. အဃိန့ၣ် ပှၤတနီၤန့ၣ် သူၣ်ပိၢ်သးဝး ယကနၣ်လၢတဲထီၣ်တဲလီၤတၢ် လီၤဂာ်ဒ်သိး သုးခိၣ်ဆ့ၣ်သူးမ့ၢ်ဟဲက့ၤန့ၣ် အဝဲကန့ၢ်က့ၤထံသဘျ့ဧါ ကီၢ်သဘျ့ဧါ လၢပှၤ အကဲထီၣ်သးတသ့ဘၣ်. ဖိသ့ၣ်လံၤသ့ၣ်အဃိန့ၣ် ယတဲသုလီၤ. တၢ်လၢ တၢ်မ့ၢ်တၢ်တီန့ၣ် ကဘၣ်လဲၤလၢတၢ်မ့ၢ်တၢ်တီပတီၢ်လီၤ. အဃိန့ၣ် နဆ့ၣ်သူးန့ၣ် အဝဲကဒီသဒၢက့ၤဝဲအရွှေကုက္ကိုန့ၣ်လီၤ. အနီၢ်ကီၢ်န့ၣ် ကဒီသဒၢက့ၤရွှေကုက္ကိုန့ၣ် မ့ၢ်တၢ်ဝဲ ပကတဲ စီးပွားရေးလက်ကွက် တခါ တွဲတံၢ်ဝဲဒီး နိုင်ငံရေး လီၤ. သနာ်က့န့ၣ် တၢ်တရၢန့ၣ် တညီကက့ၤဘၣ်လၢသ့ၣ်ဝဲအဂီၢ်န့ၣ်လီၤ. အဃိယါလီၤ အဲၣ်ဒိးတဲကိးထီၣ်ဒီးသုပှဲၤန့ၣ်လီၤ. တၢ်ဘျုးဒိၣ်မး တၢ်ထံတၢ်တီဆိၣ်ဂ့ၤသုကိးဂၤဒဲး ပှၤလၢနုာ်လီၤကနၣ်တၢ်သ့ၣ်တဖၣ်